မၤန့ၢ်အီၤကဲပူၤဒံးပူၤဒါ ဒီးတနံၤအံၤန့ၣ် first wedding anniversary နီၤ ယဖျီသးပှဲၤလီၤတနံၤ တယၤဝဲကဖီမုၢ်ဟ့ၣ်ဂၤ ပှၤမၤမုၢ်ဟ့ၣ်ဂၤသ့ၣ်တဖၣ်ဖီဒ်လဲၣ်န့ၣ် ကပျးန့ၢ်သုနီၤ. ခဲပကလဲၤကွၢ် တၢ်ရဲၣ်လီၤကျဲၤလီၤသ့ၣ်တဖၣ် မၤအိၣ်ဒ်လဲၣ်နီၤ. ခဲန့ၣ် အပစံးမၤရှဲညါနီၤ ထံလဲၤပျဲဒီး အဝဲန့ၣ်ညၣ်မနုၤလဲၣ် နဖျီ အဝဲဃီလၢညါ ညါလါ ညါလါ အခဲဝဲကဖီခီနီၣ်ထံဂီၤန့ၣ် ပှၤမၤလီၤဖှံညၣ်နီၤ ပှၤထံၣ်လီၤအဃံသးသး ဒီးအညၣ်သးသးနီၤ ဒီးပထံၣ်ဘၣ်နီၤ အသးလီၤပသဲသးနီၤ သးလီၤပသဲသး ဟီကဖီမုၢ်ဂၤထံဂီၤ ဒီးပထံၣ်ဘၣ်နီၤ ဘိတဂၤအဝဲခွဲးခွါညၣ် လၢမုၢ်ဂၤထံဂီၤနီၤ ခီနီၣ်ထံဂီၤ ပန့ၣ်ပဲနီၤ ပှၤချီဂၤပဲ ပန့ၣ်ပဲ ပဲမလဲၣ်ဝံၤ ကလၢဘဲဧါ ကနၤဒၣ် ကျါသုကိးလၢကနၤဒၣ် ဒီးပထံၣ်ဘၣ်နီၤ မုၢ်ဂၤသ့ၣ်တဖၣ် ဒီးဖိသၣ်သ့ၣ်တဖၣ်န့ၣ် အဝဲသ့ၣ် ဆ့ၣ်နီၤ အီၣ်ညၣ်နီၤ အီၣ်လီၤဖှံညၣ်လၢခီနီၣ်ထံဂီၤလီၤ. တနံၤမ့ၢ်က ပသဲသးအဂီၤနီၤ ပသဲသးအဂီၤတနံၤမ့ၢ်က ယန့ၣ် ပှၤဆှီဆီဒံး ပှၤကပၢန့ၣ်လၢန့ၣ် မုၢ်ဟ့ၣ်ဂၤ အညီဂီၤဒီးပှၤဆှီဆီဒံး အဝဲဒၣ်မနုၤညၣ်နီၤ တဲပှၤ ထွံၣ်ညၣ် ဟါ ထွံၣ်ညၣ် အန့ၣ်ဘဲထွံၣ်ညၣ် ဘဲ နတဲဝဲန့ၣ် နကပၢန့ၣ်လၢမုၢ်ဟ့ၣ်ဂၤအထံညီနီၤ ကိးထံညီနီၤ အဝဲန့ၣ်တကွံဒံး တကွံမလဲၣ်ဝံၤ ယၣ်ဖျၢၣ် ယၣ်ဖျၢၣ်နီၤ ကိးထံမံခါခါ မံထံမံခါ ထွံၣ်ညၣ်န့ၣ် ပှၤစံးဃာ်အီၤလၢပသဲသးဝါ ပသဲသးဂီၤ တိၢ်ဘျဲဃာ်နီၤ မုၢ်ဟဲသးဒီးမၤဆလၤ မၤဆလၤ စပလ့ စပလ့န့ၣ်မလဲၣ် တပူၤတအ့ တပူၤတအ့ အဝဲန့ၣ်တပူၤတပ့ ပှၤကပၢန့ၣ်တပူၤတအ့ဘၣ် တိၢ်ဘျဲ ယမါဒီးလဲၤပှ့ၤတၢ်ဟဲက့ၤ ယစီၣ်ဖီ တၢ်မနုၤမနုၤပာ်လဲၣ် တၢ်ပာ်အမျိုးစုံလီၤဘၣ် လဲၤပှ့ၤတၢ်လၢစ့န့ၣ် လဲၤပှ့ၤမနုၤမနုၤနၤတဲပျဲန့ၣ်ဘၣ် အဝဲန့ၣ်နမၤမလဲၣ်ဝဲန့ၣ် ကဘီမနုၤအဂီၢ်လဲၣ် ဖီအဂီၢ် နဟံၣ်အဂီၢ်ဧါ ဒီးအဂၤနပှ့ၤတၢ်မနုၤမနုၤလဲၣ် အဝဲညီတၢ်မနုၤအီၤလဲၣ် အအံၤ parcel ကီးန့ၣ် အဝဲအံၤန့ၣ် နံၣ် နံၣ် ကိၣ် bread နီၤ bread အဝဲအံၤန့ၣ် တဘံၣ်လၣ် အအံၤတဘံၣ်လၣ်အဆၢဧါ ဒီးအန့ၣ်ဖၢ န့ၣ်ဖီ ဖီ original လီၤနီၤ အဝဲဘၣ်နီၢ်ကီၢ်လီၤဖီ မုၢ်ထံအဂံၢ်လံဃီ အဂံၢ် အဝါတမျိုးဒီးအဘီတမျိုး ဒီး အဝဲအံၤန့ၣ် ပှၤမၤန့ၣ် ကရနံနီၤ ကရနံ အဝဲသ့ၣ်ကရနံနကွၢ်နီၤ အိၣ်လၢအ design ဖိ ထးဒ်ဂ့ၤ အထးဂ့ၤ ဒီးအဂၤန့ၣ် ဘဲတမနုၤတနီၤ ဘဲမူတကူ မူတကူအကၠးလံကီးနီၤ အဝဲအံၤန့ၣ် ကၠဲပသံနီၤ နီၢ်မိၢ်ထံ အခဲန့ၣ် ပကၠိစီၤ တဘိစနၤနီၤ နနၢ်ပၢၢ်ကိးဝဲသ့ၣ် ဒီးပှၤထုးလီၤ ပှၤကသ့အီၤဂီၢ်နီၤ ဂီၤလၢခဲလၢာ် ပှၤဖးပဲနီၤ လၢပှၤကိးလၢ အန့ၣ်ကျါ မူဟဲဂၤကျါနီၤ ပှၤဖးပဲ အဝဲန့ၣ် တဘိစယါလဲၣ် တဘိစယါဒီး ဟါ တဘိန့ၣ် 1500 လၢကီၢ်ပယီၤတိၢ် ဒီးမး နီၢ်မ့ၢ်ကသူမလဲၣ် ယဲယအီၣ်မ့ၤလၢထံၣ်လါပၠး ညၣ်ကသူ ပှၤဖီအီၤလၢဆံးပိာ်ဒီးဖိ ဆံးဃ့ဃ့ဖိဘဲ ဘဲနီၤ ဒီးအဂၤအဂၤမလဲၣ် အဝဲညၣ်အုၣ်ထံ အဝဲပဲတလီၢ်သးအချီ ဒီးဖဲန့ၣ်အီၤ လၢဘၣ်ခီန့ၣ် မ့ၢ်အဖံအဲၣ်မး အီၣ်မ့ၤကသူမနုၤလဲၣ် အဝဲညၣ်ကသူ ညၣ်ကသူ တၢ်ဒီး အမဲာ်လၢကတနုာ်လၢ ဝဲငပိကဲ ညၣ်အုၣ်ထံ ညၣ် ပှၤဟဲစိာ်မူဟဲကၤ, ပှၤဟဲစိာ်မူဟဲကၤန့ၣ်, ပှၤဟဲစိာ် ဝဲစိာ်ဖဲလဲၣ် မၤက့, ပှၤစိာ်တၢ်မနုၤလဲၣ်, ဒီးအဝဲန့ၣ်တၢ်မနုၤလဲၣ် ဖးဒိၣ်ဖးဒိၣ်, ခီၣ်ဆွဲဒီးမူဟဲကၤ, ခီၣ်ဆွဲဒီးမူဟဲကၤနီၤ, ခီၣ်ဆွဲဒီးမူဟဲကၤ ဒီးခဲပကစိာ်န့ၣ်လၢတၢ်ညီ, ကစိာ်မူဟဲကၤဒီး ပှၤအီလီၤ, ပှၤအီလီၤတဘိတဘိဖိနီၤ. အဝဲတ့အီၤဒီး တ့ကဘၣ် တ့ကထဲလီၤဖှံအီၤ, ထဲလီၤဖှံအီၤဒီး ပှၤယီၤနီၤ, ပှၤယီၤစံၣ်ကဲးဖိတဘိနီၤ. ပနလီၤစံၣ်ကဲး စံၣ်ကဲး ပတဲတၢ်ဝါ သိ, ဒီးပှၤကစံၣ်ကဲးအီၤနီၤ. ပစံၣ်အီၤဝဲပမၤရှဲလီၤ, မၤရှဲအီၤနီၤ. ဒီးအခဲန့ၣ် အမၤအဖီကတဲပှၤနီၤ, လၢ မူဟဲကၤထံညီန့ၣ် ပှၤတၢၢ်န့ၣ်မနုၤမနုၤလဲၣ်နီၤ, ကဲဒၣ်ဒဲပှၤပှၤ ပထၢနုာ် ပတဲတၢ်အဂီၤ ပတဲတၢ်အဝါ ဒီးတအ့ ပဆဲးသိအီၤ မ့ၢ်ဝံၤဒီး ပထၢနုာ်အီၤ မူဟဲသးအကမူၣ်ဖိ ဒ်သိးဒီး အလွဲၢ်ဖိကဂီၤထီၣ်အဂီၤ မ့ၢ်ဝံၤဒီး ပဆဲးသိအီၤမ့ၢ်ဝံၤန့ၣ် ပထၢနုာ်အီၤညၣ်အချီလီၤ. ထၢနုာ်ညၣ်အချီဝံၤဒီး ပထၢနုာ်အီၤ အန့ၣ်သဘ့ ပှၤကိးလၢကလဘဲ အဝဲန့ၣ်န့ၣ် ပချီဃာ်အီၤဝံၤဒီး ပထၢနုာ်အီၤလီၤ. ပထၢနုာ်အီၤဝံၤဒီး ပခွဲးခွါအီၤ ပခွဲးခွါအီၤဒီး မ့ၢ်ဟဲနၢမူထီၣ်ဝံၤမးဒီး ပထၢနုာ်အီၤဃၢၤကမူၣ်အထံလီၤ. ဃၢၤကမူၣ်န့ၣ် ပကျဲကျီအီၤလၢထံဝံၤမး ပထၢနုာ်အီၤလီၤ. ပထၢနုာ်အီၤဝံၤဒီး ပခွဲးခွါအီၤဒ်သိးအထံသုတကျးလၢဒဲးအိၣ် အန့ၣ်ဒဲးအိၣ် အခံဒၣ်တဂ့ၤန့ၣ် ပခွဲးခွါအီၤလီၤ. ပခွဲးခွါအီၤဝံၤဒီး မ့ၢ်ကလးထီၣ်မးဒီး ပကွၢ်ဒီး ထံမ့ၢ်လိၤဒီး ပထၢနုာ်ကဒီးအီၤထံ, ပထၢနုာ်ကဒီးထံဝံၤဒီး ပထၢနုာ်ကဒီးအီၤ တၢ်ဟီထံငပျၢ်ယံၤဖိဝံၤဒီး ပထၢနုာ် အရသာမုန့် ပကိးလၢဆီညၣ်အကမူၣ်ဝံၤဒီး ပခွဲးခွါအီၤဒီး မ့ၢ်ဘၣ်ဒီး ပထၢနုာ်ဒီးပအီၣ်ဆူပထးခိၣ်လီၤ. ပကျဲကျီအီၤလၢကိၣ်အသံးဒီး ဒီးအခဲအံၤန့ၣ် ready နီၤ. အခဲအံၤန့ၣ် ယကအီၣ်လီၤ. အခဲအံၤန့ၣ် ready နီၤ. ကွၢ်သကိးတက့ၢ်. ပတဲသးအဂီၤန့ၣ် ပထၢနုာ်အီၤအဖျၢၣ်ဖိ, တကွံဒူၣ်ဖိစ့ၢ်မး ပထၢနုာ် ဆှီထၢနုာ်အီၤ, ဒီးပထၢနုာ်အီၤလၢပဲကၠီၤဖိ သဘ့ချံန့ၣ် ပကၠီၣ်အီၤလၢ ဃုသၣ်ဖိ, ဃုသၣ်ထံဖိ, လၢတကွံဒူၣ်ဖိန့ၣ်လီၤ. ပထၢနုာ်ဃီၤတၢ်နၢသံအဒီဖိစ့ၢ်ကီးန့ၣ်လီၤ. ဘဲယၤဒီး, ပှၤဘဲမးဘဲလီၤနီၤ. ဒီးပှၤလၢအဲၣ်ဒိးဟဲ, ပှၤလၢအဲၣ်ဒိးအီၤဒ်ကဘၣ်ဟဲလၢကီၢ်ပယီၤလီၤနီၤ. ပှၤလၢ ပှၤကညီသ့ၣ်တဖၣ်လၢအိၣ်လၢ တၢ်လီၢ်အဂၤဒ် မ့ၢ်အဲၣ်ဒိးအီၤဒ်ကဘၣ်ဟဲလၢကီၢ်ပယီၤလီၤ. ဒီးခဲအံၤန့ၣ် ဟါဆၢကတီၢ်န့ၣ် ပအိၣ်ဒီးတၢ်ဘူၣ်တၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါ, ဒီးထဲန့ၣ်မးတကးဒံးဘၣ် တနံၤညါ ပမၤဃုာ် home Christmas စ့ၢ်ကီးန့ၣ်လီၤ. ဒီးပထံၣ်ဘၣ်ဖိဒံဖိသၣ်မုၣ်ဂီၤဖါတံၢ်သ့ၣ်တဖၣ် သရၣ်သရၣ်မုၣ်သ့ၣ်တဖၣ်ဟဲဝဲလီၤ. ဒီးအခဲအိၣ်တစိၢ်ဖိဒီးတၢ်ဘူၣ်တၢ်ဘါကစးလီၤလီၤနီၤ. အခဲန့ၣ် ပှၤကမၤမဲနီၤ, ပှၤကမၤမဲ, ပှၤဒ်ထၢ chit သ့ၣ်တဖၣ်, ပှၤလၢထၢန့ၣ် chit number န့ၣ်ဒီး ပကမၤန့ၢ်တၢ်ဟ့ၣ်နီၤ. လၢထဲန့ၣ် မဲ number 1 နီၤ, ချစ် number 1, မၤန့ၢ်ဆပ်ပြာဘိၣ်. Number 2 က့. လၢလၢလၢန့ၣ် ဒီးခဲအံၤဘၣ်ယၤဝံၤဒီး ပှၤကတဲာ်ကတီၤတၢ်အီၣ်တၢ်အီနီၤ, ဒီးပထံၣ်ဘၣ်တၢ်အီၣ်တၢ်အီသ့ၣ်တဖၣ်အိၣ်ကတဲာ်ကတီၤသးလၢဆၢနီၤခိၣ်, ဒီးခဲအံၤပထံၣ်ဘၣ် မုၢ်ဟင်းခါ ဒီး ခီၣ်ဆွဲနီၤ, ထံၣ်ဘၣ်တၢ်အီၣ်တၢ်အီသ့ၣ်တဖၣ်ဝံၤဘဲသ့ၣ်တဖၣ်န့ၣ်လီၤ. မ့ၢ်ဝဲသ့ၣ်တဖၣ်ကတဲာ်ကတီၤတၢ်အီၣ်လီၤ. တၢ်ဘူၣ်တၢ်ဘါဝံၤဒီး ပဒိးအီၣ်ခီနီၤ. ဖဲန့ၣ်စးလၢပှၤအီၣ်လီၤ. အဖံစးအီၣ်ခီနီၤ, နမၤန့ၢ်ဆပ်ပြာဘိၣ်ဧါ, ဂ့ၤလီၤ. တၢ်အီၣ်ဒီးပှၤအီၣ်ခီနီၤ. သုမၤန့ၢ်ယၤလီၤလဲၣ်ယၤ. တၢ်ဖှံတယါလီၤ, ဖှံဆူၣ်ဆဲး.